သုးမုၢ်သကိးတဟါညါအံၤ ကဟဲတဲပၠးသုတၢ်ကစီၣ်လၢအရ့ဒိၣ်တခါ လီၤလီၤဆီဆီလၢပှၤလၢအအိၣ်လၢဝ့ၢ်မဲဆီးသ့ၣ် ဖိဖြၣ်သ့ၣ်ဘျီ အဝဲမဲရမၣ်သ့ၣ် ထါစီၤယၤသ့ၣ်မ့ၢ်နီၤ ကပလီၢ်သး တစဲးဖိမ့ၢ်နီၤ ဘၣ်ဃးလၢတၢ်ကစီၣ်တခါအံၤန့ၣ် အကဲတၢ်ကစီၣ်န့ၣ် အပာ်ဖျါထီၣ်ဝဲဒၣ်လၢပှၤတဖုမ့ၢ်နီၤ အဟဲဝဲနုာ်လီၤဝဲဒၣ်လၢမဲဆီးပူၤ ဒီးအဝဲသ့ၣ်ကူၣ်ထီၣ်ဖးလီၤဝဲဒၣ်လၢကမၤအီၣ်ဝဲဒၣ်စ့မ့ၢ်နီၤ ပှၤတဖုန့ၣ် ကူၣ်ထီၣ်ဝဲဒၣ်လၢကမၤအီၣ်ဝဲဒၣ်စ့ ပှၤဟဲနုာ်လီၤဝဲဒၣ်လၢဝ့ၢ်မဲဆီးပူၤအံၤမ့ၢ်နီၤ တၢ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤလၢအကူၣ်အီၣ်ဝဲဒၣ် ပှၤစ့တဖုအံၤန့ၣ်န့ၣ် အဝဲသ့ၣ်သူဝဲဒၣ်ကါမ့ၢ်နီၤ သူဝဲဒၣ်ကါချံးဖိန့ၣ် ယဲၢ်ခိၣ် ဘၣ်အဝဲသ့ၣ်ဟဲနုာ်လီၤလၢဝ့ၢ်မဲဆီးပူၤ ဒီးကါချံးဖိယဲၢ်ခိၣ်အံၤန့ၣ် အဝဲသ့ၣ်အပၢ်အံၤန့ၣ် ဟဲဝဲဒၣ်လၢဖးအံၣ်စၢ်တပၤမ့ၢ်နီၤ ဝံၤဘျီဒုန့ၣ် ပှၤတဖုန့ၣ်မ့ၢ်နီၤ ကဃု ကမၤအီၣ်စ့ဒ်လဲၣ်န့ၣ် အဝဲသ့ၣ်ကဃုထၢဝဲဒၣ် ကါန့ၣ် လၢတမ့ၢ်အသီအါအါလၢၤဘၣ် ဘၣ်ဒုန့ၣ် ပှၤလၢ နီၣ်ကါသ့ၣ်နာ်က့န့ၣ် မၤသးဒ်သိးအသးပှၢ်ထီၣ်တစဲးစဲးကဲမ့ၢ်နီၤ ဘၣ်ဒုန့ၣ် ပှၤပိာ်မုၣ်သ့ၣ်ကဲန့ၣ်မ့ၢ်နီၤ အဝဲသ့ၣ်ကဃုထၢပှၤသ့ၣ်တဖၣ်န့ၣ်ဒီးကမၤအီၣ်ဝဲစ့မ့ၢ်နီၤ လၢပှၤသ့ၣ်တဖၣ်န့ၣ် အကသူဝဲဒၣ်တၢ်ဃုအီၣ်ကျိၣ်ဃုအီၣ်စ့ဒ်လဲၣ်န့ၣ်န့ၣ် အဝဲသ့ၣ်ကပီၢ်လီၤသးခံ ကါန့ၣ်ယဲၢ်ခိၣ် ဒီးကပီၢ်သးခံလၢကျဲမုၢ်ခိၣ် ဘျီဒုန့ၣ် အဒိအဖုန့ၣ် မ့ၢ်လဲၤအိၣ် နမ့ၢ်နီၣ်ဝဲဒၣ်ကါလၢကျဲမုၢ်ခိၣ်ကဲမ့ၢ်နီၤ အဝဲသ့ၣ်န့ၣ် ကအိၣ်ဝဲဒၣ်လၢနကပၤတခီတကပၤမ့ၢ်နီၤ အဒိဒ်သိး ကအိၣ်ဝဲလၢနစုစ့ၣ်တကပၤ ဒီးနစုထွဲတကပၤ တခီတကပၤတခိၣ် မ့ၢ်လီၤဒုန့ၣ် ကအိၣ်ဝဲလၢနမဲာ်ညါတခိၣ် ဘျီဒုန့ၣ် ကအိၣ်လၢနလီၢ်ခံတခိၣ်ကဲန့ၣ်မ့ၢ်နီၤ ဝံၤဘျီဒုန့ၣ် အကမၤဝဲဒ်အံၤ လၢအဟးလၢနလီၢ်ခံတခိၣ်န့ၣ်န့ၣ် အဝဲကနီၣ်ကါန့ၣ် ကမၤဝဲဒၣ်ဝူဝူဝူကဲန့ၣ်မ့ၢ်နီၤ ဖဲန့ၣ်ဘျီဒုန့ၣ် အကဆီၣ်ကိးဝဲဒၣ်အကါပံဖဲန့ၣ်တဘျီဃီန့ၣ် နဟီဒုနအိၣ်လၢကါပူၤလီၤ နဖုးဘၣ်နသးကဲန့ၣ် နဖုးဘျီဒုန့ၣ် အကဲဝဲလၢ နကဃၣ်ဘၣ်နကါလၢ အစ့ၣ်သ့အထွဲသ့ အဃိသတးန့ၣ် လၢနဃၣ်ဘျီဒုန့ၣ် နမ့ၢ်လဲၤတရူးဘၣ်ဝဲဒၣ်အကါကပၤ တခိၣ်ခိၣ်န့ၣ်မ့ၢ်နီၤ ဖဲန့ၣ်ဘျီဒု အဝဲသ့ၣ်ကစးထီၣ်ဃ့အီၣ်ဝဲဒၣ်နစ့ကဲန့ၣ်မ့ၢ်နီၤ ပတုၤလၢနလဲၤတရူးဘၣ်အကါတဘျီလံန့ၣ်န့ၣ် အဝဲသ့ၣ်န့ၣ် ကကိးပတုာ်နၤတထံၣ်ဃီလီၤနီၤ. ဖဲလၢအကိးပတုာ်နၤန့ၣ်န့ၣ် နကါန့ၣ် မ့ၢ်အိၣ်ဘၣ်ဖုးဒီး insurance န့ၣ်န့ၣ် အဝဲတကနၣ်ဃုာ်န insurance ဘၣ်. အဝဲန့ၣ် အကစ့ဝံၤစၢ်လၢကဃ့အီၣ်ဝဲဒၣ်နစ့တခါလီၤ ကဲကဲန့ၣ်. ဖဲန့ၣ်ဘျီဒုန့ၣ် အဝဲကဝၢ်လီၤဝဲကတဲလီၤတၢ် ကတဲတၢ်ဒီးနၤ ဘျီဒု ဒ်သိးကမၤပျံၤမၤဖုးနၤ ကတဲတၢ်သီၣ်ဖးဒိၣ်ဖးဒိၣ် ဘျီဒု ကတဲဝဲနနီၣ်ကါကၢ်လဲၣ် ဘျီဒုန့ၣ် ခဲအံၤန့ၣ် ယကါဘၣ်ဒိလံ ဘျီဒုန့ၣ် ယမ့ၢ်ဘၣ်ဘီ ယကါန့ၣ်ကလၢာ်လၢ 1 ကလး 2 ကလး ယဲကဲန့ၣ်မ့ၢ်နီၤ အကတဲနၤကဲကဲန့ၣ် ဘျီဒုန့ၣ် ကွၢ်လၢအဃ့အီၣ်နၤစ့ ကနံၣ် 5 မၢမ့ၢ်ဂ့ၤ 6 မၢမ့ၢ်ဂ့ၤ 1 ကလးမ့ၢ်ဂ့ၤ 2 ကလးမ့ၢ်ဂ့ၤန့ၣ် အဝဲ အကဃ့အီၣ်နစ့ကဲန့ၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်တခါဟ့ၣ်ပလီၢ်ဝဲမ့ၢ်နီၤ နမ့ၢ်တိၢ်ဘၣ်ဖုးဒီးပှၤသ့ၣ်တဖၣ်အံၤန့ၣ် ကိးဝဲဒၣ် ပၢၤကီၢ်ရူအ phone နီၣ်ဂံၢ်တဘျီဃီနီၤ ဒီးဟ့ၣ်ဃာ်ဝဲဒၣ်လၢပၢၤကီၢ် မဲဆီးပၢၤကီၢ်အရူအ phone နီၣ်ဂံၢ်န့ၣ်န့ၣ် မ့ၢ်ဝဲဒၣ် 055 531 130 နီၣ်ဂံၢ်တခါန့ၣ် ကဲဝဲဒၣ် မဲဆီးပၢၤကီၢ်အ phone နီၣ်ဂံၢ်နီၤ. နမ့ၢ်တိၢ်ဘၣ်ဖုးဒီးပှၤလၢအဟးမၤအီၣ်စ့တဖုအံၤ ဖဲမဲဆီး area ပူၤအံၤန့ၣ်န့ၣ် တလိၣ်နဟ့ၣ်အဝဲသ့ၣ်စ့ဘၣ်. ဘျီဒုန့ၣ် အကဲဝဲလၢနကါ insurance မ့ၢ်အိၣ်န့ၣ်န့ၣ် ကိး insurance တဘျီဃီ ဘျီဒုန့ၣ် ကိးဝဲဒၣ်ပလံးပၢၤကီၢ်တဘျီဃီ ဘျီဒုမ့ၢ်အဝဲသ့ၣ်ဟဲကွၢ်ဝဲဒၣ်တၢ်ကဲထီၣ်သးတဘျီဃီမ့ၢ်နီၤ. တဘၣ်ဟ့ၣ်လီၤပှၤသ့ၣ်တဖၣ်အစ့တဂ့ၤ. အဝဲသ့ၣ်န့ၣ် အကမၤပျံၤမၤဖုးနၤဘၣ် ကဃ့နၤစ့တခါလီၤ ဘၣ်လဲၣ် အဝဲသ့ၣ်အတၢ်တိၢ်န့ၣ်လၢကဃ့အီၣ်နၤစ့လီၤ ကဲကဲန့ၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်ဝဲလၢ တၢ်ကစီၣ်န့ၣ်ပာ်ဖျါလၢမဟါကတနံၤလံမ့ၢ်နီၤ ဖဲ 3 သီ 6 လါဘၣ် 2025 အဝဲဟ့ၣ်ပလီၢ်ပှၤ ဖဲပှၤလၢမဲဆီးဟီၣ်ကဝီၤဖဲမ့ၢ်နီၤ. အဃိသတးန့ၣ် ဟ့ၣ်ပလီၢ်ဝဲဖဲမဟါကတနံၤ ဘၣ်ဆၣ်သနာ်က့န့ၣ်မ့ၢ်နီၤ တနံၤညါန့ၣ် တၢ်ကဲထီၣ်သးလံမ့ၢ်နီၤ တၢ်ကဲထီၣ်သးဖဲတနံၤညါအံၤ 4 သီ 6 လါဘၣ် 2025 ဖဲတၢ်တနံၤညါအံၤမ့ၢ်နီၤ တၢ်ကစီၣ်ဘၣ်ဖျါဝဲဒၣ်လၢ ပှၤတိၢ်ဝဲဒၣ်ဒီးကါလၢ အဟးမၤအီၣ်စ့တဖုအံၤလံနီၤ. တၢ်မ့ၢ်ဟီဒုန့ၣ် ကိးညါဒံးလၢ ကါလၢအဘျးတခိၣ်အံၤန့ၣ် အကါန့ၣ် အ camera ဒီးအိၣ်စ့ ဒီးအဂၤတခါန့ၣ် အကါန့ၣ် insurance အိၣ်မ့ၢ်နီၤ. ဘျီဒုန့ၣ် တုၤလၢအတိၢ်လိာ်သးဒီးပှၤတဖုဘျီဒုန့ၣ်ယါ အဝဲသးကကိးဝဲဒၣ် insurance ဘျီဒုန့ၣ် ဖဲန့ၣ်ဘျီန့ၣ် ပှၤတဖုအံၤ အဝဲသ့ၣ်လၢအဟးမၤအီၣ်စ့တဖုမ့ၢ်နီၤ အကွၢ်ဝဲဒၣ်အိၣ်သးတဂ့ၤလၢၤဘၣ် ဘျီဒုန့ၣ် ကဃ့အီၣ်စ့န့ၣ်က့ ဃ့အီၣ်ဝဲတညီလၢၤဘၣ်အဃိသတးန့ၣ် အဝဲသ့ၣ်နီၣ်ထီၣ်အကါဘျီဒု ဖျိးဒ်လၢတၢ်လီၢ်အဂၤလီၤမ့ၢ်နီၤ. ဒီးတၢ်ကဲထီၣ်သးဖဲတနံၤညါဟီဒုန့ၣ် ကဲထီၣ်သးဖဲလဲၣ်န့ၣ် အကဲထီၣ်သးဖဲလၢမဲဆီးပူၤလီၤမ့ၢ်နီၤ ဖဲလၢပဒိၣ် telephone အရူမဲာ်ညါကျဲမုၢ်ဖဲန့ၣ်မ့ၢ်နီၤ အဘူးတပူၤတယံၤဒီး အဖၢ မဲဆီးအဖၢရူကပၤဘၣ်မ့ၢ်နီၤ လၢမဲဆီးအဖၢလၢပှၤလဲၤဒိတၢ်ဂီၤရူတဖျၢၣ်န့ၣ်မ့ၢ်နီၤ တပူၤတယံၤဒီးတၢ်လီၢ်ဖဲန့ၣ် အဝဲ ပှၤတဂၤန့ၣ် အဘျးဖဲန့ၣ်မ့ၢ်နီၤ. ဒီးတၢ်ကစီၣ်ဘၣ်ဖျါဝဲဒၣ်လၢ ကိးညါဒံးလၢကါသမါကါလၢအဘျးတခိၣ်အံၤန့ၣ် ကါကစၢ်တဂၤန့ၣ် အခိၣ်နူာ်ဂ့ၤမ့ၢ်နီၤ အဝဲကရီဒိဝဲဒၣ်ကါလၢအဟးမၤအီၣ်ဝဲဒၣ်စ့သ့ၣ်တဖၣ်န့ၣ် အတၢ်ဂီၤချုး ဝံၤဘျီဒုန့ၣ် အဝဲလဲၤတဲပၠးဝဲဒၣ်ပလံးမ့ၢ်နီၤ ပၢၤကီၢ်လၢတၢ်ကဲထီၣ်အသးအဂ့ၢ်အကျိၤအံၤမ့ၢ်နီၤ. ဒီးတၢ်ကစီၣ်တခါဟ့ၣ်ပလီၢ်ကဒီးဝဲ သုသးမ့ၢ်လီၤကတုၤလၢပှၤတဖုအံၤအတၢ်ကူၣ်ထီၣ်ဖးလီၤအံၤန့ၣ် သုတိၢ်နီၣ်ဝဲဒၣ် မဲဆီး ပၢၤကီၢ်ရူအနီၣ်ဂံၢ်မ့ၢ်တဘၣ်ဘၣ်န့ၣ် သုကိးဝဲဒၣ် 191 အနီၣ်ဂံၢ်န့ၣ် အဘၣ်လီၤမ့ၢ်နီၤ. ပတုၤလၢသုကိးဝဲဒၣ် 191 ဘျီဒုန့ၣ်န့ၣ် အကဲဝဲလၢပၢၤကီၢ်ရူတဖျၢၣ်ဖျၢၣ်လၢအဘူးကတၢၢ်တဖျၢၣ်လဲၣ်န့ၣ် အဝဲသ့ၣ်ကဖီၣ်ဝဲဒၣ်တဘျီဃီလီၤမ့ၢ်နီၤ. သုကိးဝဲဒၣ် 191 မ့ၢ်ဝံၤန့ၣ်န့ၣ် ကွၢ်လၢသုကပိာ်ကပၤ ပှၤမ့ၢ်အိၣ်ဘူးဘၣ်ဒီးသုမ့ၢ်အိၣ်ဘၣ်ဖုးန့ၣ်န့ၣ် လဲၤဃ့တၢ်မၤစၢၤလၢပှၤသ့ၣ်တဖၣ်န့ၣ်အအိၣ် တဘၣ်အိၣ်ဘူးဒီးပှၤသ့ၣ်တဖၣ်န့ၣ်ဘၣ် ပှၤအၢပှၤသီလၢပှၤလၢအကူၣ်ထီၣ်ဖးလီၤ မၤအီၣ်ကူၣ်အီၣ်ပှၤစ့တဖုန့ၣ်ဘၣ်. ဘၣ်မနုၤအဃိလဲၣ်န့ၣ် ဘၣ်သ့ၣ်သ့ၣ်လၢ ပှၤသ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်ကအိၣ်ဘၣ်ဖုးဒီးတၢ်စုကဝဲၤတမံၤမံၤ ဒ်သိးလၢ အခီပညီန့ၣ် ဒ်သိးလၢ ကမၤပျံၤသုလၢဖဲလၢအဃ့နၤစ့ဝံၤဒ်န့ၣ် အကမၤပျံၤနၤလၢ ဒီအဃဲ မ့တမ့ၢ်ဟီဒ်န့ၣ် ကနဲၣ်ပၠးနၤလၢကျိဖုၣ်သ့ၣ်ကဲန့ၣ်သ့မ့ၢ်နီၤ. အဃိသတးန့ၣ် သုတဘၣ်အိၣ်ဘူးလၢပှၤတဖုန့ၣ်အကပၤဘၣ်. မ့ၢ်သ့န့ၣ် သုကွၢ်လၢသုကပိာ်ကပၤ ပှၤကညီလၢအိၣ်ဘူးမ့ၢ်အိၣ်န့ၣ် လဲၤဃ့တၢ်မၤစၢၤလၢပှၤသ့ၣ်တဖၣ်န့ၣ်အအိၣ်နီၤ. ဘျီဒ်လီၤလီၤဆီဆီလၢပှၤပိာ်မုၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် တုၤလၢအမ့ၢ်တိလီၤတၢ်ကဲန့ၣ်ဘျီဒ်န့ၣ် အဝဲသ့ၣ် မၤတၢ်တသ့ဘၣ် အသးလီၤကတုၤသ့ၣ်ကဲန့ၣ်မ့ၢ်နီၤ. အဃိသတးန့ၣ် ပှၤတဖုန့ၣ် အကဃုထၢဝဲ ပှၤသ့ၣ်တဖၣ်လၢအဂံၢ်စၢ်မ့ၢ်နီၤ, မတၤသ့ၣ်တဖၣ်လၢအဂံၢ်စၢ်ဒ်သိးလၢ ပှၤသးပှၢ်မ့ၢ်ဂ့ၤနီၤ, ပိာ်မုၣ်သ့ ပိာ်ခွါသ့မ့ၢ်နီၤ, မ့ၢ်လီၤဒ်န့ၣ် ပှၤပိာ်မုၣ် ဘျီဒ်န့ၣ် ကဃုထၢဝဲဒၣ်ကါလၢအလီၢ်လံၤထီၣ်တစဲးဖိ, ဘျီဒ်န့ၣ် အကွၢ်ဝဲလၢ ကါတခိၣ်အံၤအသးပှၢ်လံ ဘျီဒ်န့ၣ် insurance တအိၣ်လၢၤဘၣ် ကဲန့ၣ်မ့ၢ်နီၤ, အန့ၣ် အဝဲကမၤအီၣ်ဝဲဒၣ် ပှၤသ့ၣ်တဖၣ်န့ၣ် အစ့ကဲန့ၣ်မ့ၢ်နီၤ. အဝဲအံၤမ့ၢ်ဝဲဒၣ် တၢ်ဟ့ၣ်ပလီၢ်အရ့ဒိၣ်တခါလၢ ပှၤလၢအအိၣ်ဝဲဒၣ်လၢ မဲဆီး သမူသကိးလၢအအိၣ်ဝဲဒၣ်လၢမဲဆီးမ့ၢ်ဂ့ၤ, မဲရမးမ့ၢ်ဂ့ၤ, ထါစီကယါမ့ၢ်ဂ့ၤ, ဖိဖြါမ့ၢ်ဂ့ၤမ့ၢ်နီၤ, ဘၣ်ပလီၢ်အသးလၢကါလၢအဟဲလၢ ဖါအံၣ်စၣ်သ့ၣ်တဖၣ်န့ၣ်မ့ၢ်နီၤ, ဘၣ်ပလီၢ်အသးမ့ၢ်နီၤ. အဃိသတးတဟါညါအံၤန့ၣ် အကဲဝဲဒၣ်လၢယဟဲတဲပၠးဝဲဒၣ် တၢ်ကစီၣ်အရ့ဒိၣ်တခါလၢသမူသကိး လီၤလီၤဆီဆီသမူသကိးလၢအအိၣ်လၢမဲဆီးဟီၣ်ကဝီၤဖဲအံၤမ့ၢ်နီၤ. တၢ်ဘျုး.